သုလံ. ပကၠိဖိဒီး ပကအီၣ်လုၢ်ဆ့သးမနုၤသးလီၤမး. လၢန့ၣ် ဒီပုၢ်ဝဲၢ်ခံဂၤ ဆၢထၢၣ်တဃ့တဃ့, အနီၢ်ဒိၣ်ဖဲအီၣ်ထံကၠီၤထံပူၤဂၤန့ၣ်, လၢတယုၢ်စီၤလဲၤလိာ်အံၤလီၤ မ့တမံၤဖိမတၤဖိ, ထံကျိပူၤ ပကလုၢ်ထံဖဲလီၤမး, ထံယီၤ တယုၢ်စီၤလံ တယုၢ်စီၤလံ, တယုၢ်စီၤလံ. Cameraman, cameraman နီၤ, cameraman အပၢ်မၤန့ၢ်ဘၣ်ဒီး နီၢ်မဲာ်လး. မုၢ်တခါန့ၣ် နကမၤမနုၤလီၤ. ပှၤတ့န့ၢ်ပှၤတံၢ်ဆါလီၤနီၤလံ. တၢ်အီၣ်မ့ၤလီၢ်. မ့ၢ်လၢ မ့ၢ်လၢ, တၢ်ဂၤပှၤချိးဝဲသ့ၣ်ညါဘၣ်. လၢအတံၢ်န့ၣ်, နီၤ အံၣ်စရ့လးမုၣ်ကဲဒါရၤမုၣ်မး အဝဲ ကဒိဆီကဲး ဆီမစးလံဧါ, ပၢ်မမ, တၢ်ဂၤန့ၣ် လၢမး ဒီဒူၣ်နီၤ လၢန့ၣ် cameraman တဂၤအံၤ မ့ၢ်သးလီၤမးတဂၤ, အဝဲတယုၢ်စီၤ, ဝ့ၢ်ယၤဧၢ နမၤမနုၤဒီး, ကဲစဲပၠးနီတစဲးမး ပဟဲလၢကျဲတၢ်ကီတၢ်ခဲဖိမတၤဖိ ဘၣ်တရံးတူာ်ဘၣ်လၢ်ဒီး ဘၣ်တရံးတူာ်ဘၣ်ပာ်လၢ်ဘၣ်, ဘၣ်လဲၤဝဲလီၤလၢပာ်လိကိးပူၤန့ၣ်, ဘၣ်စဲးကျဲ နကဘၣ်ဟဲထီၣ်ပၠးကစၢၢ်ခိၣ်န့ၣ်, ယူၤနီၣ်က့ၤပၠးနီၤလံ, ယူၤနီၣ်က့ၤဒ် ဟဲစဲးကျဲခါတဒံးလီၤ, နီၣ်က့ၤန့ၣ်တဲလံဘၣ်သးအီၣ်ဒံး ပတၢ်အီၣ်ဒံးဘၣ်ဒီး မၢပဆ့ၣ်နီၤဖဲကဘၣ်, အယိဒံးဘၣ်. ကလဲၤဒုးနဲၣ်သုတၢ်အီၣ်တၢ်အီနီၤ, တၢ်အီၣ်တၢ်အီ, တၢ်ဂၤအိၣ်ခိးမး အိၣ်ခိးတၢ်ဖိမး, ကလဲၤနဲၣ်သု, တၢ်ဒၢလၢ ဒ်တၢ်နီၤ, လၢဒုးတဖီၣ်လီၤဘၣ်ဒံးဘၣ်, ဟဲကၠီၤတၢ်ဆံးဖိမတၤဖိအံၤ, မ့ၢ်တၢ်အံၤနီၤ, လၢအံၤကအီၣ်တၢ်ဖံ တၢ်တလုၢ်ဆ့ လုၢ်ဆ့ လုၢ်ဆ့, ဆီဃံကကၢ်ဝဲဒၣ်, ယသရၣ်မၤမနုၤလီၤဒၣ်, ကကၢ်ဝဲဆီဃံဆီညၣ်မး, တ့ထီၣ်ဝဲဝၣ်, ကၢ်ထီၣ်ဝဲနီၤ, သရၣ်ထံၣ်ဆးလီၤအံၤ သရၣ်ထံၣ်ဆးလီၤ. ဘၣ်ဆ့ၣ်နီၤဝဲဒၣ်ဖဲကၠိဖိန့ၣ် ပလုၢ်ထံဖဲအံၤနီၤ, လၢတဂၤ လၢတဂၤ အမ့ၢ်သးလုၢ်ထံတကဲလံဘၣ်လီၤ, ဘၣ်သးလုၢ်ထံတကဲလံဘၣ်လီၤ, ယိဒံးဘၣ်. တၢ်အိၣ်ခိးမုၢ်ထီၣ်ကဲ, အိၣ်ခိးတၢ်ကိၢ်, တၢ်ကိၢ်လီၤ, တၢ်ကိၢ်လီၤ လုၢ်ထံဒီးထီၣ်စိလီၤလီၤ. တၢ်အိၣ်တၢ်မၤသးကဲကဲအံၤ နဒီၣ်ဆီညၣ်ဒီး နသးအိၣ်က ဟးဃံ, ဟးဃံ, တၢ်အိၣ်သးမၤသးကဲအံၤ နဒီၣ်ဆီညၣ်ဒီး လၢနသးပူၤန့ၣ် နအဲၣ်ဒိးတဲဒၣ်မံၤမံၤယါ. ကပီၤမဲာ်သၣ်ဧၢနၤ, ဘၣ်သးတဲဒၣ်မံၤမံၤလီၤယါ. တၢ်မၤနမဲာ်တၢ်တတီလဲၣ်, မုၢ်ကဝါဒ်မးမုၢ်လၢ, ယၤန့ၣ် ယတဘၣ်သးတဲနီတမံၤမံၤလၢၤဘၣ်, အယဒံးမးလၢ ကီလီၤ ဆီဃံ ဆီဃံ, လၢအံၤတထၢ ကကါအီၤမး, မၤလၢတဘ့ၣ်ဒိၣ်ယဲ, မၤလၢတဘ့ၣ်ဒ်ကဲဝဲ, ဝဲဃံဘၣ်ဒိၣ်လီၤ, အံၤလၢ ပှၤဃါလီၤဆီဃံလံနီၤ တမ့ၢ်ဆီညၣ်ဘၣ်, ပကကါအီၤလီၤနီၤ အံၤနီၤ, ပကကါအီၤလီၤဒီး တဟဲကၠီဝဲအံသၣ်ဘၣ်ဘျီဒီး ဘၣ်မၤလၢ အခါန့ၣ် ပကကါအီၤလီၤ, မၤဒီးယီဖိမဒုဖိ, လူလီၤက့ၤခဲလၢာ်န့ၣ်, တဘိ, ကဲလံတဘိ, ဝဲဒုး, ကဲလံသိးနၤ, ဂီၤသိး, တဟဲဝဲမၤလၢကၠီၣ်ဆီဝဲ, ဝဲကၠီၣ်အယီၣ်ဖိ, ကဲဝဲကကါတၢ်ဖိ နဘၣ်လဲၤဝဲလၢတၢ်ဖျါတီၤ, ကဲလံနီၤ, အိၣ်တ့ၢ်ဝဲကါတၢ်ဖိသ့ၣ်တဖၣ်ဒီး ဘၣ်ကါက့ၤလီၤ, ဖဲလီၤသုတမၤနီၣ်က့ၤသုကကါကလီၤ, ယတအီၣ်ဘၣ်, ဆီညၣ်, ကါန့ၢ်ဝဲ, နၤသပှၢ်သဲး, တမ့ၢ်အမ့ၢ်အကဲဝဲဒၣ်, ပလဲၤဒိးညၣ်ဒီးဒ်သိးလီၤမး, ပဟဲက့ၤဃးတၢ်ဒီးဒ်သိးလီၤ. အကဲ cameraman န့ၣ် ယၤလီၤမး, ယၤလီၤမး, cameraman နဲလီၤဖီ အဃဲၤဝဲဒၣ်ဒီးကစၢ်လၢအံၤမး, ပှၤကကါထီၣ်လီၤနီၤ, ပှၤခိးတၢ်ဖိလ့ၣ်ကပၤန့ၣ် ကွၢ်ထံတၢ်ဃဲဃဲ, ဘျးဘျး, ပှၤခိးတၢ်ဖိကွၢ်ထံတၢ်လံနီၤ. ပှၤသွဲတၢ်ဖိတဆါလီၤနီၢ်ကါအံၤ, လၢခံသုမ့ၢ်လိၣ်ဘၣ်နီၢ်ကါန့ၣ် ကိးတၢ်ဂၤန့ၣ်လီၤမး, ထံဆါလီၤဝဲ. န့ၣ်နီၤ အကဲ YouTuber တဂၤအံၤလီၤမး မံၤဒိၣ်မး, အကဲဟဲပာ်လၢပ YouTube channel ပူၤတဘျီတဘျီလီၤ. ပာ်တဘျီဘျီယဲ ဘၣ်ဟဲဒိတွဲယမး. ကဲ ပကါထီၣ်လံနီၤ, ပကါထီၣ်ဆီညၣ်လံ, ပကါထီၣ်ဖိအံၤ, တဂၤလီၤ. ကါထီၣ်လံ ကါထီၣ်လံ. ဆၢမုၢ်ဂီၤသုအီၣ်ဘၣ်တၢ်တမံၤမံၤညါ, ယကစးဘၣ်သုကိးဂၤဒဲးဒံး. လၢအံၤန့ၣ် သ့ၣ်ညါဘၣ် အိၣ် န့ၣ် ဘၣ်နီတမံၤ လဲၤဒိမး, ဒိဖးယံာ်လံန့ၣ်, မ့ၢ်တမံၤနီၤ, မ့ၢ်ကွၢ်နီၤ, ဘၣ်ယိၣ်ပှၤကဒူလိာ်ဒီး ပဘၣ်ပျံၤဝဲ လၢတၢ်မုၢ်အဂဲၤကလံၣ်လၢကျဲပူၤတဂၤန့ၣ် ဖဲလဲၣ်တီၤလဲၣ်, အဂဲၤကလံၣ်တဂၤလီၤ မ့ၢ်လၢကျဲပူၤန့ၣ်, ဘၣ်မုၢ်, ကီၢ်ဘ့ၣ်အဖိ, ယၤဝဲလၢန့ၣ်, ယၤ, ယၤ, လၢပတၢ်ခါဒီး ဘၣ်မံလၢခွံတစဲးခံမး, ကဲ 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 ကဲ, ကမံလီၤနီၤ, မံလီၤ, ကါဟဲက့ၤဒီးလံ, ဟဲက့ၤဒီးလံ, ပတံၤ, ဝဲ တၢ်ဘၣ်ဒိအိၣ်ဖဲ အီၣ်ဒၣ်လံနီၤ, အီၣ်ဒၣ်လံနီၤ, ကွၢ်လုၢ်ဆ့လီၤ ပှၤမုာ်သးဟဲတံၢ်, ကမၤဒ်မ့ၢ်ဒ်အတၢ်ဖိဖးယၤ, မ့ၢ်မ့ၢ်ဟံၣ်အီၤမ့ၢ်ဖဲနီၤ, ဒီးကၢ်လီၤနဲ, နီၣ်တၢ်တဘျဲဘၣ်ဘျီ နပှံၢ်ထီၣ်တၢ်ဟီ, အီၣ်လံနီၤ, everyone, ပှၤမုာ်သးဟဲဒ့ယဲ ယအီၣ်မၤမၤတကဲလၢၤ. ဟဲဖီခိၣ်လံ, မ့ၢ်လၢဖီထံန့ၣ် အီၣ်တန့ၢ်ဘၣ်. ဒိၣ်မူပှၢ်, အီၣ်ဝံၤဧါ ဒိၣ်မူပှၢ်. အီၣ်လၢလၢၤဘၣ်ပျၢ်လဲၣ်ဝဲညါ, ဆၣ်ငါဟါ, ပှၤငါ, မ့ၢ်ဘၣ်ပတံၤအီၤန့ၣ်လီၤ. ယက့ၤမ့ၢ်တကဲဘၣ်မး, ဒ်တၢ်ဖျၢၣ်အီၣ်န့ၣ်မ့ၢ် ပှၤတဲနၤလၢတဂၤ ဘၣ်ဒိမ့ၢ်ဧါ. ဒီးဃ့မီၤထီၣ်ခိၣ်စဲးယဲၢ် သၢ ပသးဟံၣ်ဒီး ဖ ဟးစူၤသ့ၣ်ညါတၢ်ဂၤ, ပဘၣ်သးဝါလီၤလၢ camera ပူၤလံဒီး, ပှၤဒိးန့ၢ်အီၤဒီး ကွၢ်လံ, ကွၢ်လံ, တၢ်ဘိယတဲက့ၤလံ, အဘၣ်ဝဲခိၣ်ညါသး, အဝံၤအရမုၣ်, အဝံၤနီၤ, ဟဲကဒီးမုၣ်ဟဲကၠီမ့ၢ်, ဟဲရမုၣ်အိၣ်ဒီးဒုးလံ, မၤ, အမ့ၢ်အနီၤယါနီၤ, နဝၤ, ဘၣ်ကိးလၢမံၤဘှါဟီ, အမ့ၢ်အနီၤဖံဒိၣ်နိ, ဖံဒိၣ်နိ ဖံဒိၣ်နိ, အမ့ၢ်အနီၤမ့ၢ်လး မၤဘှဲဘှဲ မၤဘှဲဘှဲ, မၤသးဒ်လီၤ, မ့ၢ်, စံးဘျုးလီၤမး. အဝဲအီၣ်ဒၣ်ဝံၤလံဟဲဒီး, ကၠိဖိဒီးပကလုၢ်ထံလီၤမး, အဘၣ်, အဝံၤလၢ, ဟဲက့ၤကၢ်ဆီညါဒံး. အ့ၣ်လိာ်သးလံ, အ့ၣ်လိာ်သးလံ အ့ၣ်လိာ်သးလံ. အဝဲယံာ်ယါဒီးကွၢ်အဲ ၣ် ကွၢ်ကၢ်အံၤမီ ကွၢ်ကၢ်အံၤမီ မ့ၢ်တထံၣ်နီတဘျီဘၣ်ဒီး, အ့ၣ်လိာ်သး, ဟါလီၤပာ်ညါ, ဟါလီၤပာ်ညါ. ပကက့ၤလီၤ, ပက့ၤလံမး, ပဟဲက့ၤတုၤ ပဟဲက့ၤအိၣ်ဘှံးလၢကျဲ, အိၣ်ဝဲလီၤဘှံး တၢ်ကိၢ်တံၢ်အီၤ, ပစံဃ့တပၣ်ဒီး, တၢ်ဘျုးနီၤ အိၣ်ဆူၣ်အိၣ်ချ့,